လၢ ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤလီၤ. ဖဲမၤကၢၢ်သရၣ်ဒိၣ် အဝဲတဲယၤဒီးယလီၤညီကဒၣ်လီၤ. ဘၣ်ဆၣ်န့ၣ် တကတဲာ်ကတီၤဃာ်သးတၢ်နီတမံၤဘၣ်. နာ်က့ ပမ့ၢ်ကစၢ်ယွၤအပှၤဃုထၢဖိသ့ၣ်တဖၣ်ဘၣ်နီၤ, ပှၤလၢအစူၢ်နာ်နၤတၢ်သ့ၣ်တဖၣ်န့ၣ် တမ့ၢ်လၢပဃုကစၢ်ယွၤဘၣ်. ကစၢ်ယွၤဃုထၢပှၤအဃိ ပကဲထီၣ်အဖိအလံၤ ပသ့ၣ်ညါလီၤပသးကိးဂၤဒဲးလီၤ. ဒီးကစၢ်ခရံာ်အဲၣ်ဒိးလၢပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ်န့ၣ် ကိးဂၤဒဲးန့ၣ် ပကဘၣ်မ့ၢ်ပှၤမၤတၢ်သးခုကစီၣ်, ပမ့တမ့ၢ်ပှၤလီၤဆီ ပှၤဃုထၢဖိလီၤဆီဒ်သိးသရၣ်ဒိၣ်သမါထီသ့ၣ်တဖၣ်ဘၣ်ဆၣ်သနာ်က့ လၢပလီၢ်ပကျဲဘၣ်နီၤ, ပမၤလၤကပီၤကစၢ်သ့ဝဲဒၣ်လၢပသနၢၣ်ဒၣ်ဝဲလီၤ. အဃိသတးဒီး တဂီၤညါအံၤန့ၣ် ယစံးဘျုးကစၢ်ယွၤဒိၣ်မးလၢ ယမ့တမ့ၢ်တၢ်နီတမံၤနာ်က့ သူဘၣ်ယၤလၢ တၢ်သးခုကစီၣ်တၢ်ဖံးတၢ်မၤ, ဒီးယဆၢထၢၣ်ဘၣ်လၢတၢ်လီၤဆီဆံဖဲအံၤအဃိန့ၣ်လီၤ. စံးဘျုးဘၣ်သရၣ်ဒိၣ်စ့ၢ်ကီးလၢဟ့ၣ်ယၤတၢ်ခွဲးတၢ်ယာ်အဃိလီၤ. ဖဲမ့ၢ်ကပဖိခွါ ဖးထီၣ်လံာ်စီဆှံန့ၣ် ပသ့ၣ်ညါဘၣ်ကစၢ်ခရံာ်အတၢ်အိၣ်ဖျဲၣ်အဂ့ၢ် ဖျိဖျိဖျါဖျါလီၤ. ဒီးလၢပဖိသၣ်လံၤလံၤကတည်းက ကစၢ်ခရံာ်အိၣ်ဖျဲၣ်အဂ့ၢ် Christmas အဂ့ၢ်န့ၣ် ပသ့ၣ်ညါဘၣ်ကိးဂၤဒဲးလီၤ. ပဖိသၣ်အခါဒု မ့ၢ်ဆိကမိၣ်ဒု ပျီၢ်နါန့ၢ်အဝဲအံၤဘၣ်နီၤ. ဘၣ်မနုၤလဲၣ်ဆိဒီး ပအိၣ်လၢခရံာ်တၢ်အိၣ်ဖှိၣ်အပူၤ, ဒီးလၢ Sunday School အရဲၣ်ဆိလဲၣ် ပမၤဘၣ် Sunday School ပသးဝံၣ်ဘၣ်တၢ် လၢသးစၢ်အရဲၣ်ဆၣ်မ့ၢ်က့န့ၣ် ပဟးသးဝံၣ်ဘၣ် carol singing ဟးဆၢဂ့ၤဆၢဝါဘၣ်ဟံၣ်တဖျၢၣ်တဖျၢၣ်, ဒီးတုၤလၢမုၢ်နၤခီ 11 နၣ်ရံၣ်တခီ ဖဲက့ၤတုၤ, ဖဲက့ၤတုၤတဘျီဃီဒီး သရၣ်သမါဆှၢသုးကျဲၤတၢ်လၢပဂီၢ်ပအီၣ်ဘၣ် တၢ်အီၣ်တၢ်အီဝံၤဒီး 12 နၣ်ရံၣ်ဘၣ်တဘျီဃီဒီး ပဘူၣ်ထူဘါယွၤ ပသဂၢၢ် ခရံာ်အိၣ်ဖျဲၣ်အနံၤဘၣ်နီၤ 25 သီ, အနီၢ်ကီၢ်န့ၣ် လၢဒ်သိးပဖးဘၣ်အတၢ် ပသ့ၣ်ညါဘၣ်အတၢ်န့ၣ် ကစၢ်ခရံာ်အိၣ်ဖျဲၣ်လၢဖဲလဲၣ်တနံၤလဲၣ်န့ၣ် မတၤမးတသ့ၣ်ညါဘၣ်. ဘၣ်ဆၣ်ဒီးလၢပျၢၤ ခိၣ်နၢ်ဆှၢ bishop တဆှၢ အဝဲသ့ၣ် စီၤလိၤစီၤပၤ ပဒိၣ်ပပှၢ်ဆှၢ ပာ်ဖှိၣ်ဝဲ အိၣ်ဖှိၣ်ဝဲ ဒီးအဝဲသ့ၣ်ဆၢတဲာ်ဝဲဒၣ်လၢ လါ December 25 သီ အဝဲန့ၣ် ပာ်ဝဲဒၣ်လၢကစၢ်ခရံာ်အိၣ်ဖျဲၣ်အနံၤ ဒီးပမၤသကိးတုၤလၢမုၢ်မဆါတနံၤအံၤလီၤဘၣ်နီၤ. ဒီးမ့မ့ၢ်ဒ်သိးလၢ Orthodox တၢ်အိၣ်ဖှိၣ်တဆှၢန့ၣ် အဝဲသ့ၣ်မၤဝဲဒၣ်လၢလါ January 5 သီ, ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ ဟီၣ်ခိၣ်ဒီဖျၢၣ် ပာ်ပနီၣ်လၢ လါ December 25 သီ, ဒီးမ့ၢ်တုၤလၢလါ December ထီၣ်လံန့ၣ် ပသူၣ်ခုသးခု ဒ်သိးလၢပကတူၢ်လိာ်ဘၣ် ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤအနံၤဘၣ်နီၤ. ပမ့ၢ်ကွၢ်လၢ ပဝဲသ့ၣ်ပှၤဟီၣ်ခိၣ်ဖိနီၤ ပမၤန့ၢ်ပဖိပလံၤဆှၢ birthday, ဖိလံၤဆှၢမၤန့ၢ်မိၢ်ပၢ်တဆှၢအ birthday ဒ်န့ၣ်လီၤ. ခဲအံၤစ့ၢ်ကီး ခရံာ်အိၣ်ဖျဲၣ်ဆၢက့ၤအနံၤ ပမ့ၢ်ဆိကမိၣ်ထံထံလၢယတၢ်ဆိကမိၣ်မး ယဲယဆိကမိၣ်အမြဲတမ်းလီၤ. ကစၢ်ခရံာ်အ birthday ဘၣ်နီၤ အဝဲအံၤမ့ၢ်ဒၣ်ကစၢ်ခရံာ်အ birthday လီၤ. ပကမၤန့ၢ်ကစၢ်ခရံာ်န့ၣ် အဝဲဟဲလီၤလၢဟီၣ်ခိၣ် ဒီး ဟဲအိၣ်ဖျဲၣ်ထီၣ်ဒ်သိးပှၤကညီအက့ၢ်အဂီၤ ဝံၤဒီးန့ၣ် ဒိၣ်ထီၣ်ဝဲဒၣ်တဆီတဆီ ဝံၤဒီး လၢခံကတၢၢ်န့ၣ် အတၢ်မၤလၢခံကတၢၢ်န့ၣ် ဘၣ်တူၢ်သံသးလၢပဝဲသ့ၣ်ပှၤဟီၣ်ခိၣ်ဖိတဆှၢအဂီၢ် ဒ်သိးပကပူၤဖျဲးလၢတၢ်ဒဲးဘး ဒီးသၢသီဝံၤဒီးဂဲၤဆၢထၢၣ်သမူထီၣ်က့ၤ တဘျီန့ၣ် က့ၤထီၣ်လၢအပၢ်ကစၢ်ယွၤအအိၣ်လီၤ. ဒီးကစၢ်ယွၤလၢပဘါန့ၣ် မ့ၢ်ဝဲဒၣ် ယွၤသၢဂၤတဂၤဃီ, အဃိပၢ်လၢမ့ၢ်ကစၢ်ယွၤလီၤ, ဖိခွါလၢကစၢ်ယွၤလီၤ, သးစီဆှံလၢကစၢ်ယွၤလီၤန့ၣ် ပသ့ၣ်ညါကိးဂၤဒဲးလီၤဘၣ်နီၤ. ဆိဒီးကစၢ်ခရံာ်န့ၣ် မ့ၢ်ကစၢ်ယွၤကစီဒီ, ဘၣ်ဆၣ်သနာ်က့န့ၣ် ဘၣ်ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, ဘၣ်ဟဲအိၣ်ဖျဲၣ်လၢပဂီၢ်, အဝဲန့ၣ် ဘၣ်ဟဲအိၣ်ဖျဲၣ်လၢပဂီၢ်ဒီးမး တမ့ၢ်လၢအိၣ်ဖျဲၣ်လၢဟံၣ်ဒိၣ်ဃီသွါ လၢနီပူၤဘၣ်, ဘၣ်အိၣ်ဖျဲၣ်လၢ ကျီအီၣ်ဆၣ်အလီၢ်, လၢအဂီၢ်န့ၣ် တၢ်လီၢ်တအိၣ်ဘၣ်ဘၣ်နီၤ. ဒ်န့ၣ်အဃိသတးဒီး ပမ့ၢ်ဆိကမိၣ်ထံန့ၣ် အခါန့ၣ် ပကနၢ်ပၢၢ်ကစၢ်ယွၤအတၢ်အဲၣ်ပှၤလီၤဘၣ်နီၤ. ဒီးတဂီၤညါအံၤန့ၣ် တၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ် ခရံာ်အိၣ်ဖျဲၣ်လၢပဂီၢ်ဘၣ်နီၤ. ဒီးတၢ်နီၤဖးဒုတအိၣ်ဘၣ်, ဘၣ်ဆၣ်သနာ်က့ ပကဒုးသ့ၣ်နီၣ်ထီၣ်က့ၤလိာ်ပသးလၢလံာ်စီဆှံအဆၢဖိသ့ၣ်တဖၣ်လီၤ. လံာ်စီဆှံအဆိကတၢၢ်တဆၢန့ၣ် ယိၤဟၣ်အဆၢဒိၣ် 3 အဆၢဖိ 16 ပရူးဘၣ်ကိးဂၤဒဲးလီၤနီၤ. ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါ အိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤဂၤ တဂၤလၢ်လၢ်န့ၣ် သုတဟးတဂီၤတဂ့ၤဘၣ်နီၤ. အဝဲန့ၣ်ပရူးဘၣ်ကိးဂၤဒဲးလီၤ. တၢ်အဃိန့ၣ် လၢတၢ်ဝဲအံၤ လံာ်စီဆှံတဆၢအံၤအဖီခိၣ်န့ၣ် တၢ်ဒိတၢ်တဲာ်ဖိအိၣ်တခါ, ဒီးမ့ၢ်စ့ၢ်ကီးတၢ်အနီၢ်ကီၢ်လီၤဘၣ်နီၤ. အဝဲလၢ တၢ်ဒုးဖးဒိၣ်ခံဘျီတဘျီ, အဝဲန့ၣ် လၢထံကီၢ်ဖးဒိၣ်တဆၢန့ၣ် အဝဲသ့ၣ်န့ၣ် ပာ်ပနီၣ်ဝဲဒ်လဲၣ်ဆို ပှၤဘၣ်လဲၤဒုးတၢ်ကိးဂၤဒဲးလီၤဘၣ်နီၤ. လၢဟံၣ်ပူၤန့ၣ် ဖိခွါတဆၢန့ၣ် ဘၣ်ဟ့ၣ်လီၤသးလၢထံကီၢ်ဂီၢ် ဘၣ်လဲၤဒုးတၢ်လီၤ. အဃိန့ၣ် ဟံၣ်လၢ ဖိခွါသ့ၣ်တဖၣ် လဲၤနုာ်လၢသုးပူၤန့ၣ် အဝဲသ့ၣ်အပဲတြီဖိန့ၣ် ဘၣ်ဘျးလီၤဝဲဒၣ် ဆၣ်ဖိတဖၣ်, ဒီးဖိခွါလၢဟ့ၣ်လီၤအသးသမူသံသ့ၣ်တဖၣ် မ့ၢ်အိၣ်လၢဟံၣ်တဖျၢၣ်န့ၣ်အပူၤအီၤန့ၣ် မၤလၤကပီၤဝဲဒ်လဲၣ်န့ၣ် ဘၣ်ဘျးလီၤဝဲဒၣ် ဆၣ်န့ၣ် ဆၣ်လီၤ. ဘၣ်ဆၣ်ပှၤမၤလၢ ရွှေရောင် မ့ၢ်နီၤ, ပှၤမၤလၢ ရွှေရောင် တၢ်ပာ်ပနီၣ်ဝဲဒ်န့ၣ် လၢတနံၤန့ၣ် ဒီဖိပၢ်ခံဂၤန့ၣ် အဝဲသ့ၣ်ဟးဆှဲးကျဲ လၢမုၢ်ဟါလီၤအဆၢကတီၢ် ဟးဆှဲးကျဲဒီး လၢယကွဲးညါပူၤဒီးဟံၣ်သ့ၣ်တဖၣ်န့ၣ် ဒွဲၣ်ထီၣ်မ့ၣ်အူ, ဒီးဟံၣ်တနီၤနီၤန့ၣ် ဆၣ်ဖိသ့ၣ်တဖၣ်ဖျါဝဲ, ဘျးလီၤဃာ်အသးအိၣ်ဝဲ လၢပဲတြီဖိသ့ၣ်တဖၣ်အပူၤ, ဒီးတနီၤနီၤန့ၣ် ဆၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢထူ အဃိသတးဒီး ဖိခွါဖိအဝဲန့ၣ်န့ၣ် မ့ၢ်ဒၣ်ပှၤနွံနံၤဃိးနံၣ်ဖိဒီး အဝဲန့ၣ် အဲၣ်ဒိးသ့ၣ်ညါဝဲဘၣ်နီၤ. ဟံၣ်လၢန့ၣ်တဖျၢၣ်နာ်က့ဆၣ်ဖိအိၣ်, လဲၤကဒီးလၢန့ၣ်တဖျၢၣ်နာ်က့ဆၣ်ဖိအိၣ်, တဲဝဲဒ်န့ၣ်တဘျီ သူကွၢ်ဝဲဒၣ်အပၢ်ဘၣ်နီၤ. လၢအပၢ်ရှဲပၠးအီၤ, ဟံၣ်လၢအဟ့ၣ်လီၤအဖိခွါလၢထံကီၢ်အဂီၢ်သ့ၣ်တဖၣ်န့ၣ် ပှၤဘျးလီၤ ဆၣ်ဖိ, ဒီးဖိခွါသ့ၣ်တဖၣ်န့ၣ် မ့ၢ်သံဘၣ်ဖုးလၢတၢ်ဒုးန့ၣ် ဆၣ်ဖိသ့ၣ်တဖၣ်န့ၣ် ပှၤမၤလၢထူ, တဲဝဲဒ်န့ၣ်ဘၣ်နီၤ. အဃိန့ၣ် ဖိသၣ်ဖိန့ၣ် အဝဲ စိတ်ဝင်စား ဝဲဘၣ်နီၤ. ဒီးဟးဆှဲးကျဲဒီတဘိန့ၣ် ကွၢ်ဝဲဒီးသူၣ်ခုသးခုလီၤ. အ့ လၢဖဲန့ၣ် ဆၣ်မ့ၢ်က့ ဟ့ၣ်လီၤအဖိခွါလီၤ ဆၣ်ဖိဖျါတဖျၢၣ် လၢဟံၣ်န့ၣ် အဝဲန့ၣ် ဟ့ၣ်လီၤအဖိခွါလီၤ ဆၣ်ဖိဖျါတဖျၢၣ်န့ၣ် လဲၤလဲၤတုၤလၢပျီပူၤတခါဘီန့ၣ် ဟံၣ်ဆၢတအိၣ်လၢၤဘၣ်. အဝဲကွၢ်ထီၣ်တၢ်လၢမူခိၣ် ဘီန့ၣ်ထံၣ်ဝဲဒၣ် ဆၣ်ကပီၤတဖျၢၣ်ဘၣ်နီၤ. ထံၣ်ဝဲဒၣ်ဆၣ်ကပီၤတဖျၢၣ်တဘျီဃီန့ၣ် သူၣ်ခုသးခုတဘျီ အပၢ်ဒီးနသးကွၢ်ဒီး ကစၢ်ယွၤနာ်က့ဟ့ၣ်လီၤအဖိခွါလီၤဒီး ဆၣ်ဖျါလၢမူကပိာ်လိၤမးဒီး ထဲန့ၣ်တဘျီန့ၣ် ပၢ်တဂၤန့ၣ် သ့ၣ်နီၣ်လီၤအသးဘၣ် မ့ၢ်စ့ၢ်ကီးလီၤ. အဖိခွါမ့ၢ်ဒၣ်ဖိသၣ်လီၤ. တဲတၢ်ဒ်သိးပှၤဖိသၣ်အတၢ်ထံၣ်အတၢ်သ့ၣ်ညါလီၤ. ဘၣ်ဆၣ်သနာ်က့ဒီး ပၢ်တဂၤန့ၣ် ဒ်အမ့ၢ်ပှၤသ့ၣ်ညါကစၢ်ယွၤအသိးန့ၣ် အီၤမ့ၢ်စ့ၢ်ကီးလီၤ. လၢပှၤကညီသ့ၣ်တဖၣ်န့ၣ် ဟ့ၣ်လီၤအဖိခွါလၢ ထံကီၢ်အဂီၢ်လီၤ. ဘၣ်ဆၣ်န့ၣ် ကစၢ်ယွၤန့ၣ် ဟ့ၣ်လီၤအဖိခွါလၢ ဟီၣ်ခိၣ်ဒီတဖျၢၣ် ပှၤကိးဂၤဒဲးအဂီၢ် ကစၢ်ယွၤဟ့ၣ်လီၤအဖိခွါ အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်စံးဘျုးကစၢ်ယွၤမ့ၢ်နီၤ. ကစၢ်ယွၤအတၢ်တိာ်ကျဲၤသ့ၣ်တဖၣ်န့ၣ် ပဝဲသ့ၣ်ပတနၢ်ပၢၢ်ဘၣ်. လၢမိၢ်ဒိၣ်ပၢ်ဒိၣ်သ့ၣ်တဖၣ် ကစၢ်ယွၤတ့လီၤအဝဲသ့ၣ်အခါန့ၣ် ကစၢ်ယွၤပာ်အဝဲသ့ၣ်မုာ်မုာ်ခုၣ်ခုၣ်လၢယဒ့ၣ်တၢ်သးလီၢ်လီၤ. ဘၣ်ဆၣ်သနာ်က့ဒီးခီဖျိလၢအဝဲသ့ၣ် လီၤဘျၢလၢတၢ်ကမၣ်အပူၤအဃိသတးဒီး ကစၢ်ယွၤပာ်အီၤလၢယဒ့ၣ်တၢ်သးလီၢ်စီဆှံတသ့လၢၤဘၣ်. ဘၣ်ဟီထီၣ်ကွံာ်အီၤလၢ တၢ်ချၢ ဒီးအဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ ဘၣ်မၤအီၣ်ဆၣ်ပဲာ်ပဲာ်ပါပါ ဒီး ပိာ်မုၣ်စ့ၢ်ကီးဘၣ်တူၢ်တၢ်ဆူးတၢ်ဆါလၢအိၣ်ဖျဲၣ်ထီၣ်ဖိဒ်န့ၣ်စ့ၢ်ဘၣ်နီၤ. ဒီးပကထံၣ်ဘၣ်လၢ အဝဲသ့ၣ်အဖိအိၣ်ဖျဲၣ်တဘျီန့ၣ် ဖိခွါအဒိၣ်တဂၤန့ၣ် မၤသံအပူၤတဂၤ တၢ်ဃူတၢ်ဖိးတအိၣ်ဘၣ်. ခီဖျိလၢ ယဲယဆိကမိၣ်လီၤမး အမိၢ်န့ၣ် အဖိခံဂၤန့ၣ် အဒိၣ်တဂၤမၤသံအဆံးတဂၤအဃိန့ၣ် မိၢ်တဂၤန့ၣ် ကသးဘၣ်ဖှီၣ်ထဲလဲၣ်နီၤ. အီၤ လၢဟံၣ်ပူၤတၢ်မုာ်တၢ်ခုၣ်တအိၣ်ဘၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဝဲတ့ပှၤကညီ တ့ပဝဲသ့ၣ်ဒီးအဲၣ်ပှၤလီၤ. အိၣ်ဒီးအတၢ်သုးတၢ်ကျဲၤဒ်သိးလၢ ကဘၣ်မၤစၢၤပှၤဒ်လဲၣ်, ဒ်သိးပကပူၤဖျဲးက့ၤလၢတၢ်ဒဲးဘး, ဒီးလၢအဝဲ အဖိအလံၤခံဂၤလၢအိၣ်လၢဟ့ၣ်ဒ့ၣ်တၢ်သးလီၢ်အခါန့ၣ် အဝဲဟဲအိၣ်သကိးဝဲဒၣ်လၢဟါခီလီၤကိးဟါဒဲးလီၤ. ရ့လိာ်မုာ်လိာ်အသး, ဘၣ်ဆၣ်သနာ်က့ဒီး ခီဖျိလၢဟးထီၣ်လၢဟ့ၣ်ဒ့ၣ်တၢ်သးလီၢ် ဒီးလီၤတဲာ်လၢတၢ်ဒဲးဘးအပူၤအဃိသတးဒီး ပှၤကညီရ့ဒီးကစၢ်ယွၤတသ့လၢၤဘၣ်, ကစၢ်ယွၤရ့ဒီးပှၤကညီတသ့လၢၤဘၣ်. အဃိသတးဒီး ကစၢ်ယွၤန့ၣ်အဲၣ်ပှၤထဲလဲၣ်နီၤ, အဲၣ်ပှၤထဲလဲၣ်န့ၣ် ပဆိကမိၣ်ဘၣ်လီၤ. ဒီးလၢယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ပာ်ဖျါဝဲဒၣ် ရှဲရှဲဖိလီၤ. အဲၣ်ပှၤတုၤဒၣ်လဲာ် နဟ့ၣ်လီၤကွံာ်အဖိခွါထဲတဂၤဃီလီၤ. ပဝဲသ့ၣ် ပဆိကမိၣ်ကွၢ်လၢပဝဲသ့ၣ်မိၢ်ပၢ်သ့ၣ်တဖၣ်အဂီၢ် ပမ့ၢ်ဘၣ်ဟ့ၣ်လီၤပဖိဒ်န့ၣ်န့ၣ် ပသးကဘၣ်ဖှီၣ်ထဲလဲၣ်. ကစၢ်ယွၤနာ်က့ကသးဘၣ်ဖှီၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ကစၢ်ယွၤ မ့ၢ်ကစၢ်ယွၤလၢအလၢပှဲၤဒီးတၢ်ဆိကမိၣ် လၢပှဲၤဒီးတၢ်သ့တၢ်လၢာ်အဃိသတးဒီး အဝဲအိၣ်ဒီးအတၢ်ကူၣ်ထီၣ်ဖးလီၤ ဒ်သိးကမၤစၢၤ ပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ် ကအုၣ်က့ၤခီၣ်က့ၤဝဲအဃိ ဟ့ၣ်လီၤပှၤလၢအဖိခွါ ကဘၣ်ဟံးန့ၢ် ပှၤကညီအက့ၢ်အဂီၤ ကဘၣ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ် ဒ်သိးကအုၣ်က့ၤခီၣ်က့ၤပှၤလီၤ. အဃိသတးဒီး ပသ့ၣ်ညါဘၣ်လၢ ခရံာ်အိၣ်ဖျဲၣ်အဆၢကတီၢ်န့ၣ် ခရံာ်အိၣ်ဖျဲၣ်လၢပဂီၢ် မ့ၢ်ကစၢ်ယွၤဟ့ၣ်ပှၤတၢ် present ဖးဒိၣ်တခါလီၤ. ပဆိကမိၣ် ယနာ်လၢပကဆိကမိၣ်ကိးဂၤဒဲးလီၤနီၤ. ကစၢ်ယွၤဟ့ၣ်ပှၤတၢ် present, ကစၢ်ခရံာ်န့ၣ်မ့ၢ်ပတၢ် present လၢကစၢ်ယွၤဟ့ၣ်ပှၤ, ပကဘၣ်သးခု, ပကဘၣ်စံးဘျုးကစၢ်ယွၤအလီၢ်အိၣ်ဝဲဒၣ်န့ၣ်လီၤ. ဒီးခံခါတခါအံၤန့ၣ် လံာ်စီဆှံအဆၢခံခါတခါအံၤန့ၣ် မ့ၢ်ဝဲဒၣ် လူၤကၣ်အဆၢဒိၣ် 2 အဆၢဖိ 7 လီၤ. ပကဟံးန့ၢ်ထဲအကတၢၢ်ဖိတဒ့ဖိလီၤနီၤ. လၢအကတၢၢ်ဖိတဒ့ဖိန့ၣ်တဲဝဲဒၣ် လၢအဝဲသ့ၣ်အဂီၢ်န့ၣ် လၢပလီၢ်ပူၤန့ၣ် တၢ်လီၢ်တအိၣ်ဘၣ်ဘၣ်နီၤ, တၢ်လီၢ်တအိၣ်ဘၣ်. လူၤကၣ်အဆၢဒိၣ် 2 အဆၢဖိ 7 န့ၣ်, ဒီးစံးစၢ်န့ၢ်အဖိခွါဝဲၢ်ကိာ်, ဒီးဘိၣ်ဘံအီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢပလီၢ်ပူၤဘၣ်. ပသ့ၣ်ညါကိးဂၤဒဲးလီၤ. နီၢ်မၤရံစီၤယိၤသး အဝဲသ့ၣ်န့ၣ် နီၢ်မၤရံအိၣ်ဒီးဟုသးပှၢ်လံ, ဘၣ်ဆၣ်သနာ်က့ဒီးတၢ်ကလုၢ်လီၤလၢအဝဲသ့ၣ်ကဘၣ်လဲၤဆဲးလီၤအမံၤအဃိသတးဒီး အဝဲသ့ၣ်ဘၣ်လဲၤဝဲ, လဲၤဝဲန့ၣ် တုၤလၢဝ့ၢ်ပူၤန့ၣ် လၢဘူၣ်ဘျီၣ် ပှၤသမူအဒၢးသ့ၣ်တဖၣ်န့ၣ် တၢ်လီၢ်တအိၣ်လၢအဂီၢ်နီတခါဘၣ်. ဒီးယဲဒုးယတွေးလီၤဘၣ်နီၤ, စီၤယိၤသးဒုး ယဆိကမိၣ်ကဃ့ကညးဝဲဒၣ်ဘျီၣ်ခိၣ်ကီးလီၤဘၣ်နီၤ. ဘၣ်မနုၤအမါန့ၣ်အိၣ်ဒီးဟုသးပှၢ်တဃဲးအဃိသတးလီၤ. ဘၣ်ဆၣ်သနာ်က့ဒီး လၢဘျီၣ်ခိၣ်အလီၢ်န့ၣ် မ့ၢ်စဲဃဲၤတၢ်လီၢ်တအိၣ်ဘၣ်. မ့တမ့ၢ်ဘၣ်န့ၣ် မ့ၢ်စဲဃဲၤပှၤတဂၤလၢကွၢ်မဲာ်တၢ် အလီၢ်အိၣ်ဝဲဒၣ်လၢ ပဆိကမိၣ်သ့လီၤဘၣ်နီၤ. ယဲဒုးယဆိကမိၣ်ဒ်န့ၣ်အဃိဘၣ်နီၤ. ဘၣ်သ့ၣ်သ့ၣ်ကမ့ၢ်လၢတၢ်လီၢ်တအိၣ်ဘၣ်စဲဃဲၤအဃိသတးဒီး ဃုန့ၢ်ဝဲဒၣ်လၢကျီၢ်အီၣ်ဆၣ်အလီၢ်, မ့တမ့ၢ်ဘၣ်ဒီးကမ့ၢ် အဝဲသ့ၣ်န့ၣ် တမ့ၢ်ပှၤကဲဒိၣ်ကဲပှၢ်ဘၣ်, ကဟဲဒၣ်ဒ်သိးပှၤပတီၢ်မုၢ်ဖိယိယိဖိလီၤ. ဘၣ်မနုၤမ့ၢ်ဒၣ် လဲၤသမါတဂၤလီၤဆိဒီး ဘျီန့ၣ် ကကွၢ်ဝဲဒီး ကဆိကမိၣ်စံးဝဲဘီ ကကွၢ်တလီၤဝဲဘီဒီး ကတဲဝဲဒၣ်လၢတၢ်လီၢ်တအိၣ်ဘၣ်လီၤ. ဒ်န့ၣ်စ့ၢ်သ့ဝဲဒၣ်ဘၣ်နီၤ. ဒီးပဝဲသ့ၣ်န့ၣ် ပဘၣ်သ့ၣ်နီၣ်ထီၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်န့ၣ် ပအိၣ်ဒီးတၢ်သးခုလီၤ. ဘၣ်ဆၣ်ဒီးပှၤတနီၤနီၤန့ၣ်မ့ၢ်နီၤ ကစၢ်ခရံာ်အိၣ်ဖျဲၣ်ထီၣ်န့ၣ် အနံၣ် 2000 ဘျဲၣ်လံ. ဘၣ်ဆၣ်တုၤမုၢ်မဆါတနံၤန့ၣ် ပထံၣ်ဘၣ်ဘၣ်နီၤ ပှၤတနီၤနီၤန့ၣ် တတူၢ်လိာ်ကစၢ်ခရံာ်လၢအသူၣ်ကံၢ်သးလဲဒံးဘၣ်. ဘၣ်မနုၤလဲၣ်ဆိုဒီး ခရံာ်အိၣ်ဖျဲၣ်အဆၢကတီၢ်န့ၣ် အါတက့ၢ်န့ၣ်မၤဝဲဒၣ် ဟံၣ်ဖိဃီဖိသ့ၣ်တဖၣ် လီၤဆီဒၣ်တၢ်လၢကီၢ်မုၢ်နုာ်သ့ၣ်တဖၣ် အဝဲသ့ၣ်န့ၣ် ဟးအိၣ်လီၤမုၢ်လီၤဖးဖံးတၢ်မၤတၢ် Christmas အချိန်လီၤ. အဝဲသ့ၣ်န့ၣ်ဟဲက့ၤမၤဝဲဒၣ် မိသားစု gathering ဒီး ဒ်သိးလၢတၢ်ကရၢကရိကၠိဖိလီၢ်လံၤသ့ၣ်တဖၣ် ဒ်သိးလၢအဖွဲ့အစည်းလီၢ်လံၤသ့ၣ်တဖၣ် အဝဲသ့ၣ်န့ၣ် ထံၣ်လိာ်က့ၤအသးလၢ Christmas အဆၢကတီၢ်လီၤ. ဘၣ်မနုၤလဲၣ် အဝဲသ့ၣ်မၤန့ၢ်ဝဲဒၣ် holiday ဘၣ်နီၤ. အဃိသတးဒီး အဝဲသ့ၣ်န့ၣ် အါတက့ၢ်တသ့ၣ်နီၣ် ဆိကမိၣ်ကစၢ်ခရံာ်ဟဲလီၤအိၣ်ဖျဲၣ်ဒီးတူၢ်သံအသးလၢပဂီၢ်ဘၣ်. ကစၢ်ခရံာ်ဟဲအိၣ်ဖျဲၣ်ထီၣ်န့ၣ် ဒ်သိးကအုၣ်က့ၤခီၣ်က့ၤပှၤန့ၣ် တဆိကမိၣ်ထံထံဆးဆးဘၣ်န့ၣ် အိၣ်ဝဲဒၣ်အါမးလီၤ. အဝဲသ့ၣ်အါတက့ၢ်တၢ်အီၣ်တၢ်အီတၢ်အီတၢ်အီၣ်သ့ၣ်တဖၣ် ပာ်ဃုာ်တဘျီသူၣ်ခုသးခုဝဲဒၣ်လၢ ခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. ပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် အပူၤဒၣ်လဲာ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ပဝဲသ့ၣ်လၢပထီဘိပဒိကနၣ်ဘၣ် သရၣ်ဒိၣ်သမါထီသ့ၣ်တဖၣ် သိၣ်လိနဲၣ်ယုၤပှၤကစၢ်ကလုၢ်ကထါ ဟ့ၣ်ဆူၣ်ထီၣ်ပှၤလၢကစၢ်အကလုၢ်ကထါသ့ၣ်တဖၣ် ဒီးပသ့ၣ်ညါဘၣ်ကိးဒံကိးဂၤဒဲးလီၤ. ကစၢ်ခရံာ်န့ၣ် ခဲအံၤ Christmas အချိန်တဘျီအံၤန့ၣ် မ့ၢ်အိၣ်တၢ်အိၣ် မ့ၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဘၣ်နီၤ ပကပျဲကစၢ်ခရံာ်ဟဲအိၣ်ဖျဲၣ်လၢပသးညါပူၤ ဒီးတမ့ၢ်ထဲလၢ ခရံာ်အိၣ်ဖျဲၣ်အဆၢကတီၢ်ဘၣ်, ကိးဆၢကတီၢ်ဒဲး ပမ့ၢ်ပာ်ကစၢ်ခရံာ်လၢပပူၤန့ၣ်မ့ၢ် ပကအိၣ်ဒီးတၢ်သူၣ်ခုသးခု, တၢ်သူၣ်မံသးမုာ်သ့ဝဲဒၣ်န့ၣ် ပတဲသ့လီၤ. အဃိသတးဒီး ပဒုးသ့ၣ်ညါလီၤပသးလၢလံာ်စီဆှံတဆၢအံၤလီၤ. ပကမ့ၢ်ပှၤသ့ၣ်တဖၣ်လၢပျဲနုာ်ကစၢ်ခရံာ်လၢပသးညါပူၤကိးဂၤဒဲးန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးလံာ်စီဆှံသၢဆၢတဆၢန့ၣ် ယဃုထၢဝဲဒၣ်လၢ လူၤကၣ်အဆၢဒိၣ် 4 အဆၢဖိ 18 လီၤ. ဘၣ်မနုၤလဲၣ်ဆိဒီး လူၤကၣ်အဆၢဒိၣ် 4 အဆၢဖိ 18 န့ၣ် ကစၢ်ခရံာ်အတၢ်ကတိၤတဲဝဲဒၣ်, ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤလီၤ. ယအဲၣ်ဒိးဟံးန့ၢ်ဒၣ်ထဲ ဒီးမၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. ပဝဲသ့ၣ်ပသးခုနီၤ, ပအိၣ်ဆူၣ်အိၣ်ချ့အဃိပသးခု, ဘၣ်ဆၣ်န့ၣ် ပှၤလၢအိၣ်တဆူၣ်တချ့သ့ၣ်တဖၣ်န့ၣ် လၢ Christmas အဆၢကတီၢ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ သးခုဝဲတသ့ဘၣ်, ပဒိသူၣ်ဒိသးလီၤ. ပသးခုလၢလၢပှဲၤပှဲၤတကဲဘၣ်, ပသ့ၣ်ညါဘၣ်ဆၣ်ခီဖျိလၢပတူၢ်ဘၣ်ခီၣ်ဘၣ်တၢ်အဃိ ပသးခုလၢလၢပှဲၤပှဲၤတကဲဘၣ်. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီးကအိၣ်ဝဲ, အဝဲသ့ၣ်စ့ၢ်ကီး သးခုလၢလၢပှဲၤပှဲၤတကဲဘၣ်, ပထံၣ်သ့ၣ်ညါလီၤ. တၢ်ကိၢ်တၢ်ဂီၤတၢ်ကီတၢ်ခဲ ကအိၣ်တဂၤဒီးတဂၤစုာ်စုာ်, ပှၤလၢဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်သ့ၣ်တဖၣ် အဝဲသ့ၣ်န့ၣ် ကသးခုလၢလၢပှဲၤပှဲၤန့ၣ်တကဲဘၣ်, ပတဲသ့လီၤနီၤ. တဲဝဲဒၣ်ဒီး လၢတဘျီန့ၣ်လၢ New York နီၤ, လၢဝ့ၢ် New York အပူၤန့ၣ်ဒီး အနုပညာပြတိုက်ဖိတခါအပူၤန့ၣ် Christmas အဆၢကတီၢ်လီၤ. ပှၤပာ်ဃာ် Christmas tree ဖးဒိၣ်တထူၣ် ဝံၤဒီးန့ၣ် အဖီလာ်န့ၣ် အဝဲသ့ၣ် ကျဲၤလီၤဝဲဒၣ် တၢ်ဂီၤဖိသ့ၣ်တဖၣ်ဘၣ်နီၤ, တၢ်ဂီၤလၢပာ်ဖျါထီၣ်ကစၢ်ခရံာ်အတၢ်အိၣ်ဖျဲၣ်, နီၢ်မၤရံ စီၤယိၤသး နွါတဲကူနီၤ, နွါဖိသ့ၣ်တဖၣ် ကစၢ်ခရံာ်အိၣ်လၢကျီၢ်အီၣ်ဆၣ်အလီၢ်, မူခိၣ်ကလူးသ့ၣ်တဖၣ်, ပှၤကွၢ်သိသ့ၣ်တဖၣ်, ဒီးပှၤမၤကူးသ့ၣ်တဖၣ်, စီၤပၤဟ့ရိာ်, ဒီးပှၤကမျၢၢ်သ့ၣ်တဖၣ်, အဝဲသ့ၣ်န့ၣ် အမဲာ်န့ၣ်ဃၣ်ဃီၤအသးဆူ ကစၢ်ခရံာ်အိၣ်ဖျဲၣ် ကျီၢ်အီၣ်ဆၣ်အလီၢ်, တဘျီဃီန့ၣ် အိၣ်ဒီးအမဲာ်သၣ်ဖိသ့ၣ်တဖၣ်န့ၣ်မ့ၢ် ပှၤတ့ဝဲဒၣ် ဖျါလၢသူၣ်ခုသးခုဒီးကမၢကမၣ်ဘၣ်နီၤ. အဝဲန့ၣ် တၢ်ဂီၤဖိခဲလၢာ်န့ၣ်အိၣ်ဝဲဒၣ် အခါ 200, ဒီးဖဲန့ၣ်အကျါန့ၣ် ပှၤအိၣ်ဝဲတဂၤ, အဝဲန့ၣ် ဝံဃာ်ဝဲတၢ်ဘိၣ်ဖးဒိၣ်တဘိၣ်လၢအချၢဃံ, ဒီးလၢအခီၣ်ဆၣ်မက့န့ၣ် ခီၣ်ဖံးတအိၣ်ဘၣ်. ဝံဃာ်ဝဲဒၣ်တၢ်ဘိၣ်ဖးဒိၣ်ဒ်န့ၣ်ဝဲတဘျီဃီန့ၣ် အခိၣ်သးဃံန့ၣ်မ့ၢ် ကွၢ်လီၤဒၣ်လၢဟီၣ်ခိၣ်လီၤ. ကွၢ်လီၤဒၣ်လၢဟီၣ်ခိၣ်လီၤ. ဖျါဒ်သိးလၢအဝဲန့ၣ် အတၢ်ဝံတၢ်ယိးဃၢတုၤဒၣ်လဲာ်န့ၣ် ကစၢ်ခရံာ်အိၣ်ဖျဲၣ်အဆၢကတီၢ်န့ၣ် သူၣ်ဖှံသးဖှံတကဲဘၣ်ဘၣ်နီၤ, ကွၢ်ထီၣ်ကစၢ်ခရံာ်တကဲဘၣ်. ဘၣ်မနုၤလဲၣ် တၢ်ဝံယိးဃၢအါတလၢကဲၣ်ဆိး, တၢ်ကီတၢ်ခဲ ဝန်ထုပ်ဝန်ပိုး ဆၢန့ၣ် ပံးအီၤအါတလၢကဲၣ်ဆိးဘၣ်နီၤ. ဒ်န့ၣ်အဃိန့ၣ် ဖျါဒ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်မ့ၢ်, ဒီးဒ်န့ၣ်အတၢလီၤ ပဝဲသ့ၣ်န့ၣ် ဆၢကတီၢ်ခဲအံၤနီၤ, ပအိၣ်ဘၣ်လၢတၢ်ဆၢကတီၢ်ခဲအံၤ တၢ်အိၣ်သးန့ၣ်မ့ၢ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အါမး, ကဲထီၣ်တၢ်ဝံတၢ်ယိးလၢ ပဝဲသ့ၣ်ပဂီၢ်သ့ၣ်တဖၣ်န့ၣ် အိၣ်အါမးလီၤနီၤ. ပှၤဆူးပှၤဆါဧါ, ဒ့ၣ်ထီၣ်ကမၤယူၤဧါ, ပှၤဘၣ်တၢ်ဖီၣ်ဃာ်စၢဃာ်ဧါ, ဒီးပှၤအိၣ်ဒီး ပှၤဆူးပှၤဆါဒိၣ်ဒိၣ်မုၢ်မုၢ်, တၢ်ကီတၢ်ခဲ တၢ်သူၣ်ဖှီၣ်သးယာ်သ့ၣ်တဖၣ် ကအိၣ်ဝဲဒၣ်လၢကျဲအဘိဘိလီၤ. ကဲထီၣ်တၢ်ဝံတၢ်ယိးသ့ၣ်တဖၣ်လၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ဒ်ပမ့ၢ်ကစၢ်ယွၤအဖိအလံၤသ့ၣ်တဖၣ်အသိးန့ၣ် ပကဂုာ်ကျဲးစၢးဒီး ဆိကမိၣ်က့ၤ ပတၢ်ဝံတၢ်ယိးမ့ၢ်ဃၢ ပသူၣ်ဖှီၣ်သးယာ် ဘၣ်ဆၣ်သနာ်က့န့ၣ် ပမ့ၢ်ပှၤခရံာ်ဖိ, ကစၢ်ယွၤန့ၣ်မ့ၢ်ပဂံၢ်ပဘါလီၤ. ကစၢ်ခရံာ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် ပကဂုာ်ကျဲးစၢး ကွၢ်ထီၣ်တၢ်ဆူကစၢ်ယွၤအအိၣ်, ပကထံၣ်မှံကစၢ်ခရံာ်အတၢ်အိၣ်ဖျဲၣ် ဒီးပကဆိကမိၣ်ထီၣ် ကစၢ်ယွၤအကလုၢ်ကထါလၢ ကစၢ်ယွၤဟ့ၣ်လီၤပှၤ ဖိသၣ်တဂၤကအိၣ်ဖျဲၣ်ထီၣ်လၢပဂီၢ် ဒ်သိးကအုၣ်က့ၤခီၣ်က့ၤပှၤ, တၢ်အဝဲန့ၣ်န့ၣ် မ့ၢ်ကစၢ်ယွၤအတၢ်သုးတၢ်ကျဲၤလီၤန့ၣ် ပမ့ၢ်ဆိကမိၣ်ထံထံဆးဆးန့ၣ် ပတၢ်ဝံတၢ်ယိးသ့ၣ်တဖၣ်ကဖှံလီၤဝဲဒၣ်သပှၢ်ကတၢၢ်လီၤ. ကစၢ်ယွၤန့ၣ် အိၣ်ဒီး အိၣ်ဝဲအဆင်သင့်, ကစၢ်ယ့ၣ်ၡူးခရံာ်တဲ ကွၢ်လီၤ, အိၣ်ကတဲာ်ကတီၤအသးလၢ ကဝံစၢၤပတၢ်ဝံတၢ်ယိးလီၤ. ကမၤဖှံလီၤပတၢ်ဝံတၢ်ယိးလီၤ. အကါဒိၣ်ကတၢၢ်လၢပကဘၣ်ဟဲဆူအအိၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်ယွၤခရံာ်အအိၣ်, ခဲအံၤခရံာ်အိၣ်ဖျဲၣ်အဆၢကတီၢ် ပကကွၢ်ဃီၤတၢ်ဆူခရံာ်အိၣ်ဖျဲၣ်အလီၢ်, ဒီးပကအိၣ်ဒီးတၢ်သးခုကန့ၢ်ကကဲအဂီၢ်န့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလွံၢ်ခါတခါန့ၣ် လံာ်စီဆှံအဆၢန့ၣ် ယဃုထၢဝဲဒၣ် မးသဲအဆၢဒိၣ် 1 အဆၢဖိ 21 န့ၣ်လီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ပသ့ၣ်ညါကိးဂၤဒဲးလီၤ. ပဝဲသ့ၣ်န့ၣ်လၢပအိၣ်ဖျဲၣ်ထီၣ်ကတၢၢ်ကး ပမ့ၢ်တၢ်ဒဲးဘး, ပလီၤစၢၤလၢပှၤလီၤထွံလီၤယွၤလၢတၢ်ဒဲးဘးအဃိန့ၣ် ပကဲထီၣ်ပှၤတၢ်ဒဲးဘးဖိလီၤ. အလိၤလိၤန့ၣ် ပကဲထီၣ်ပှၤတၢ်ဒဲးဘးဖိလီၤ. တမ့ၢ်လၢပမၤမနုၤမးဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်အိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ်လီၤ. ဒ်သိးကအုၣ်က့ၤခီၣ်က့ၤပှၤအဂီၢ်န့ၣ် မ့ၢ်ကစၢ်ယွၤဒီးပှၤကညီ ဖီၣ်မံလိာ်သးတသ့ဘၣ်. အဃိကစၢ်ယွၤကတဲာ်ကတီၤဝဲဒၣ်လၢ ကစၢ်ယွၤကဘၣ်ဟံးန့ၢ်ပှၤကညီအက့ၢ်အဂီၤ ထဲန့ၣ်မးနုာ်လီၤလၢပှၤကညီအဒူၣ်အထၢကသ့, ရ့လိာ်မုာ်လိာ်သးဒီးပှၤကညီကသ့, အုၣ်က့ၤခီၣ်က့ၤပှၤကညီကသ့န့ၣ်လီၤ. တဲဝဲဒၣ်ဒီး ပှၤတဂၤန့ၣ်ဒီး အဝဲဟးလၢကျဲခိၣ်တဘျီဒီး ဟးတဘျီဃီဒီး လၢကျဲခိၣ်န့ၣ်ထံၣ်ဝဲဒၣ် စၢ်ကလ့ထၢအီၣ်ဘုလၢအလီၤတဲာ်လၢကျဲခိၣ်ဘၣ်နီၤ, ထၢအီၣ်ဝဲဒီး အဝဲကွၢ်ဝဲဒီး စၢ်ကလ့ၡၢန့ၣ် လီၤအဲၣ်ဘၣ်အီၤဘၣ်နီၤ, ဒီးအဝဲလဲၤသုးဘူးအသး, သုးဘူးအသးတဘျီ စၢ်ကလ့ၡၢဆၣ်မက့ သုးအသးလၢတၢ်လီၢ်ခံတစဲး, လဲၤဘူးထီၣ်တစဲး, စၢ်ကလ့ၡၢန့ၣ် သုးကဒီးအသးလၢတၢ်လီၢ်ခံတစဲး, အဲၣ်ဒိးအီၣ်ဆၣ်စိၤဒီးလဲၤ တယူၤထီၣ်တဘျီဃီဘၣ်. ဘၣ်ဆၣ်သနာ်က့န့ၣ် အဝဲဆိကမိၣ်က့ၤဝဲဘၣ်နီၤ, စၢ်ကလ့တဆၢအအိၣ်န့ၣ် ဒ်သိးယကလဲၤဒီးယကဖီၣ်အဝဲသ့ၣ် ယကအိၣ်ဒီးအဝဲသ့ၣ်ဒီး ယကကွၢ်အဝဲသ့ၣ်အတၢ်လီၤအဲၣ်လီၤကွံန့ၣ် ယကဘၣ်မၤဒ်လဲၣ်. ဘၣ်ဆိကမိၣ်ဝဲ ယမ့ၢ်ကဲထီၣ်စၢ်ကလ့မး ယအိၣ်လၢအဝဲသ့ၣ်အကျါကသ့လီၤ. အဃိသတးဒီး အတၢ်ဆိကမိၣ်ဆှၢက့ၤအီၤဘၣ်နီၤ, အတၢ်ဆိကမိၣ်ဆှၢက့ၤအီၤ မ့ၢ်စ့ၢ်ကီးလီၤ ကစၢ်ခရံာ်န့ၣ် မ့ၢ်ကစၢ်ယွၤလီၤ. ဘၣ်ဆၣ်သနာ်က့ဒီး ဒ်သိးကအုၣ်က့ၤခီၣ်က့ၤပှၤအဂီၢ်န့ၣ် အဝဲဘၣ်ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, ဘၣ်ဟဲလီၤဝဲအအိၣ်ဖျဲၣ်ဘၣ်လၢ ဟီၣ်ခိၣ်လၢတၢ်လီၢ်လၢအဖုၣ်ကတၢၢ် ပာ်ဖျါထီၣ်တၢ်ဆီၣ်လီၤသး ဒီးအတၢ်ဒိၣ်ထီၣ် ခီဖျိလၢကစၢ်ယွၤအတၢ်သုးတၢ်ကျဲၤလီၤ. မ့တမ့ၢ်လၢကစၢ်ယွၤအတၢ်သုးတၢ်ကျဲၤဘၣ်စ့ၢ်ကီးန့ၣ် တၢ်သ့ၣ်တဖၣ်အံၤကဲထီၣ်အသးတသ့ဘၣ်န့ၣ် ပသ့ၣ်ညါကိးဂၤဒဲးလီၤ. ကစၢ်ခရံာ်ဟဲအိၣ်ဖျဲၣ်လၢဟီၣ်ခိၣ် ဒီးဒိၣ်ထီၣ်ဝဲဒၣ်လၢပှၤဖှီၣ်ဖိအဟံၣ်ဖိဃီဖိလီၤ. ဘၣ်ဆၣ်သနာ်က့န့ၣ် ဒိၣ်ထီၣ်ဝဲတဆီတဆီ တုၤလၢအဆၢကတီၢ်ဘၣ် ဘၣ်မၤတၢ်သးခုကစီၣ်ဒ်အပၢ်ကစၢ်ယွၤအတၢ်သုးတၢ်ကျဲၤအသိး, ဒီးသိၣ်လိနဲၣ်ယုၤပှၤဂီၢ်မုၢ်သ့ၣ်တဖၣ်, ဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်သးခုကစီၣ်, မၤဘျါပှၤဆူးပှၤဆါ, မၤစၢၤပှၤဘၣ်ကီဘၣ်ခဲ, ဒီးတကးဒံးဘၣ် လၢအကတၢၢ်န့ၣ် အတၢ်မၤအကတၢၢ်တခါန့ၣ် မ့ၢ်ဝဲဒၣ် ဒ်သိးပှၤဟီၣ်ခိၣ်ဖိဆၢကပူၤဖျဲးလၢတၢ်ဒဲးဘး သုတမ့ၢ်လၢတၢ်ဒဲးဘးအကုၢ်အပှၤတဂ့ၤန့ၣ် အဝဲကဘၣ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤလီၤ. အဃိသတးဒီးကစၢ်ခရံာ်န့ၣ် မၤပှဲၤဝဲဒၣ် အပၢ်အတၢ်တိာ်အတၢ်သုးကျဲၤသ့ၣ်တဖၣ်ခဲလၢာ်ခဲဆ့န့ၣ် ပထံၣ်ဒီးပသ့ၣ်ညါ ကိးဒံကိးဂၤဒဲးန့ၣ်လီၤ. အဃိလၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပကကွၢ်ဃီၤ ကျီၢ်အီၣ်ဆၣ်အလီၢ် ကစၢ်ခရံာ်ဟဲအိၣ်ဖျဲၣ်ထီၣ်ဖဲန့ၣ်လီၤ. ဘၣ်ဆၣ်ဒီး အဂံၢ်ခီၣ်ထံးတခီန့ၣ် မ့ၢ်လၢကအုၣ်က့ၤခီၣ်က့ၤပဝဲသ့ၣ်လၢ တၢ်ဒဲးဘးအကုၢ်အပှၤအပူၤ အဃိသတးဒီး ပကထံၣ်မှံကွၢ်လၢထူၣ်စုညါအလိၤ ပကထံၣ်မှံကွၢ်လၢထူၣ်စုညါအလိၤ, ပကကွၢ်စိဃီၤလၢပသးအမဲာ်ချံန့ၣ် ကစၢ်ခရံာ်န့ၣ် ခဲအံၤန့ၣ်အိၣ်လၢ ကျီၢ်အီၣ်ဆၣ်အလီၢ်မ့ၢ်ဒၣ်ဖိသၣ်ဆံးလီၤ. ဘၣ်ဆၣ်ဒီးမုၢ်ကအိၣ်ဝဲတနံၤ ကဘၣ်တူၢ်သံအသးလၢပဂီၢ်, ဒီးကဘၣ်အုၣ်က့ၤခီၣ်က့ၤပှၤလၢတၢ်ဒဲးဘး, ပကပူၤဖျဲးလၢတၢ်ဒဲးဘးအကုၢ်အပှၤ, အလီၢ်အိၣ်ဝဲဒၣ်လၢပကဘၣ်သးခု, ပကဘၣ်သးခု, ဒီးပကဘၣ်ပာ်လုၢ်ပာ်ပှ့ၤ ကစၢ်ယွၤအတၢ်သုးတၢ်ကျဲၤ, ပကဘၣ်အိၣ်ဒီးတၢ်သူၣ်ခုသးခု, ပကဘၣ်အိၣ်ဒီးတၢ်စံးဘျုးကစၢ်ယွၤဖးဒိၣ်ဖးဒိၣ်လၢပတၢ်အိၣ်မူပူၤလီၤ. အဃိန့ၣ် ပဝဲသ့ၣ်ကိးဂၤဒဲးနီၤ, ပကဆိကမိၣ်ထီၣ်ကျီၢ်အီၣ်ဆၣ်အလီၢ်တခါအံၤ ကစၢ်ခရံာ်အိၣ်ဖျဲၣ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်ဝံၤထဲအံၤဘၣ်. ဒီးတမ့ၢ်ထဲဟဲအိၣ်ဖျဲၣ်ထီၣ်ဒီးပမၤကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤအနံၤဒီးပသူၣ်ခုသးခုဒ်န့ၣ်ဘၣ်. မ့မ့ၢ်တခီန့ၣ် ကစၢ်ယွၤအတၢ်အဲၣ်, ကစၢ်ခရံာ်အတၢ်အဲၣ်လၢကအုၣ်က့ၤခီၣ်က့ၤပှၤအဂီၢ်န့ၣ် ပကကွၢ်ဆိကမိၣ်တုၤလၢထူၣ်စုညါအလိၤ, နာ်က့န့ၣ် တုၤလၢထူၣ်စုညါအလိၤ ကစၢ်ခရံာ်တူၢ်သံအသးဝံၤလံ, ပှ့ၤက့ၤပှၤလၢတၢ်ဒဲးဘးလံ, ဒီးတမ့ၢ်ဝံၤထဲန့ၣ်ဘၣ်နီၤ. ကစၢ်ယွၤလၢပဘါန့ၣ် တမ့ၢ်ကစၢ်ယွၤလၢအသံဘၣ်, မ့ၢ်ကစၢ်ယွၤလၢအမူ, သၢသီဝံၤဒီးဂဲၤဆၢထၢၣ်သမူထီၣ်က့ၤ, ဒီးလီၣ်ဖျါထီၣ်အသးလၢအပျဲၢ်အဘီၣ်သ့ၣ်တဖၣ်ဝံၤဒီးက့ၤထီၣ်ဆူ ကစၢ်ယွၤအအိၣ်လၢမူခိၣ်ဒီးဆ့ၣ်နီၤလၢပၢ်ကစၢ်ယွၤအစုထွဲတုၤလၢမုၢ်မဆါတနံၤအံၤလီၤ. ကွၢ်လီၤပှၤလၢမုၢ်ဆါဆဲးလၢမုၢ်နၤ, ဃ့ဘါထုကဖၣ်တၢ်လၢပဂီၢ်ထီဘိတဘိယူၢ်ဃီန့ၣ် ပသ့ၣ်ညါနၢ်ပၢၢ်ဘၣ်ကိးဂၤဒဲး. အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်စံးဘျုးကစၢ်ယွၤလၢအိၣ်ဒီးတၢ်သုးတၢ်ကျဲၤလၢပဂီၢ်, လၢကအုၣ်က့ၤခီၣ်က့ၤပှၤ, ပဘၣ်စံးဘျုးကစၢ်ခရံာ်လၢဟဲလီၤအိၣ်ဖျဲၣ်ဒီး တူၢ်သံသးလၢပဝဲသ့ၣ်ပှၤဟီၣ်ခိၣ်ဖိအဂီၢ် တုၤဒၣ်လဲာ်န့ၣ် လၢအတၢ်ဂဲၤဆၢထၢၣ်သမူထီၣ်က့ၤအပူၤစ့ၢ်ကီးန့ၣ် တုၤလၢမုၢ်မဆါတနံၤအံၤ ဃ့ဘါထုကဖၣ်တၢ်လၢပဝဲသ့ၣ်ပဂီၢ်, ဒ်သိးပကမ့ၢ်ပှၤသ့ၣ်တဖၣ်လၢကဲထီၣ်ကစၢ်ယွၤအဖိတံၢ်နီၢ်သ့ၣ်တဖၣ်အဃိသတးဒီး အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်ညါကစၢ်ယွၤအဘျုး, ပသုတအိၣ်ကဖီကညီလၢခရံာ်အိၣ်ဖျဲၣ်ဝံၤဒီးဝံၤလီၤတမ့ၢ်ဘၣ်. မ့မ့ၢ်တခီန့ၣ် ပကပျဲကစၢ်ခရံာ်ဟဲနုာ်လၢပသးပူၤထီဘိ, ပကမ့ၢ်ပှၤသ့ၣ်တဖၣ်လၢရ့လိာ်သးဒီးကစၢ်ယွၤထီဘိ, ခီဖျိတၢ်ဖးလံာ်စီဆှံ ခီဖျိတၢ်ထုကဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်သးဘိလၢ ပတၢ်အိၣ်မူပူၤကိးဒံကိးဂၤဒဲးအဂီၢ်န့ၣ် အလီၢ်အိၣ်ဝဲဒၣ်လီၤ. ဒီးတဂီၤညါအံၤန့ၣ် ပဆိကမိၣ်ဘၣ်ကိးဂၤဒဲးလီၤနီၤ. ကစၢ်ယွၤအတၢ်သုးတၢ်ကျဲၤတခါအံၤန့ၣ် ပှၤလၢဘၣ်တၢ်ဃုထၢအီၤဒီးမၤသကိးတၢ်လၢကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်န့ၣ် အိၣ်ဝဲဒၣ် နီၢ်မၤရံဒီးစီၤယိၤသး အဝဲန့ၣ်ပှၤတကလုာ် အဝဲသ့ၣ်န့ၣ်ဟ့ၣ်လီၤ ကစၢ်ယွၤတဲအဝဲသ့ၣ်လီၤ ဃုထၢအဝဲသ့ၣ်လီၤနီၤ. နီၢ်မၤရံမ့ၢ်ဒၣ်မုၣ်ကနီၤဖိစီဆှံလီၤ. ဘၣ်ဆၣ်ဒီးကစၢ်ယွၤဃုထၢအီၤ နကဘၣ်ဒၢထီၣ်လၢသးစီဆှံ အဝဲအၢၣ်လီၤတၢ်ဘၣ်ကစၢ်ယွၤအသးဒီးဟ့ၣ်လီၤအသးလီၤ. စီၤယိၤသးစ့ၢ်ကီး အဝဲမ့ၢ်ပှၤတီပှၤလိၤအဃိသတးဒီး ကစၢ်ယွၤတဲအီၤလၢ နခံန့ၣ်နမါန့ၣ်ပျံၤတၢ်တဂ့ၤ အၢၣ်လီၤဝဲ ဒီးမၤသကိးတၢ်လၢကစၢ်ယွၤအတၢ်သုးတၢ်ကျဲၤလီၤ. ဒီးပှၤခံဖုတဖုန့ၣ် မ့ၢ်ဝဲဒၣ် ပှၤကွၢ်သိလီၤ. ပှၤကွၢ်သိသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဒၣ်လၢသဝီအချၢလၢပှၢ်ကျါလီၤ. ဘၣ်ကွၢ်ဒၣ်သိလီၤ. ဒီးအဝဲသ့ၣ်န့ၣ် အါတက့ၢ်န့ၣ် လၢအဝဲ ကစၢ်ခရံာ်အိၣ်ဖျဲၣ်အစိၤန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ကွၢ်တလီၤအီၤဒိၣ်မး ဒီးပှၤတဲဒၣ်လၢအတီဖုၣ်ဘၣ်နီၤ, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်ထူးတၢ်တီၤတအိၣ်ဘၣ်အဃိသတးဒီး ပှၤအဝဲသ့ၣ်ဘၣ်ကွၢ်ပှၤဂၤအသိသ့ၣ်တဖၣ်, ဒီးဘၣ်ဆၣ်သနာ်က့န့ၣ် ကစၢ်ယွၤပာ်လုၢ်ပာ်ပှ့ၤအဝဲသ့ၣ်, ကစၢ်ယွၤမၢလီၤမူခိၣ်ကလူးဟဲတဲဘၣ်အဝဲသ့ၣ်လၢကစၢ်ခရံာ်အိၣ်ဖျဲၣ်အဂ့ၢ်, ဒီးအဝဲသ့ၣ်န့ၣ်အိၣ်ဒီးတၢ်သးခုလီၤ. ပသ့ၣ်ဒ်ယဖးဘၣ်လံာ်တဘ့ၣ်အသိးန့ၣ် ပှၤကွၢ်သိသ့ၣ်တဖၣ်န့ၣ် လၢနီၢ်ခိဒုဖီၣ်လီၤ. ဘၣ်ဆၣ်သနာ်က့ဒီး လၢနီၢ်သးန့ၣ် အဝဲသ့ၣ်တဖၣ်န့ၣ် မိၢ်ပၢ်သ့ၣ်တဖၣ်အတၢ်တဲပျးအဝဲသ့ၣ်တၢ်စံၣ်စိၤတဲစိၤ စးထီၣ်လၢ စီၤမိၤၡ့ဆှၢအဝဲသ့ၣ်, စီၤယိၤၡူဆှၢအဝဲသ့ၣ်, အဝဲသ့ၣ်ဘၣ်လဲၤခီဖျိဘၣ်ဒ်လဲၣ်, ကစၢ်ယွၤမၤတၢ်လီၤလးဒ်လဲၣ်န့ၣ် လၢအဝဲသ့ၣ်သးညါပူၤန့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤ. အဃိသတးဒီး မူခိၣ်ကလူးဟဲတဲဘၣ်အဝဲသ့ၣ်တဘျီဃီန့ၣ် အဝဲသ့ၣ်န့ၣ်သူၣ်ခုသးခု, ဒီးလဲၤဝဲဒၣ်, လဲၤဒ်သိးကထံၣ်ကစၢ်ခရံာ်အိၣ်ဖျဲၣ်လီၤ. ဒီးထံၣ်ဝဲစဲဃဲၤလီၤ, ဘူၣ်ထီၣ်ဘါထီၣ်ဝဲ, ဒီးဟဲက့ၤဝဲလၢတၢ်သူၣ်ခုသးခုလီၤ. ယဖးဘၣ်လံာ်ဖိတဘ့ၣ်န့ၣ် တဲဝဲဒၣ်လၢ ဟဲက့ၤဝဲကးလံာ်ခုၣ်လံာ်ဘၣ်နီၤ, အဝဲသ့ၣ်န့ၣ် သူၣ်ခုသးခုတဘျီတၢ်န့ၣ် ဟဲက့ၤတဘျီဃီန့ၣ် သူၣ်ဝံၣ်သးဆၢတၢ်ဒီး ကယဲၢ်ပှၤလၢထံၣ်ဝဲလၢကျဲသ့ၣ်တဖၣ်န့ၣ် တဲပျးဝဲလီၤ. ကစၢ်ခရံာ်အိၣ်ဖျဲၣ်လၢပဂီၢ်လံ, ကစၢ်ခရံာ်အိၣ်ဖျဲၣ်လၢပဂီၢ်လံ, မူခိၣ်ကလူးတဲပှၤ တၢ်သးခုကစီၣ်ဝဲ ပလဲၤထံၣ်ဝံၤလံ, ဒ်န့ၣ်စ့ၢ်ဘၣ်နီၤ, ကမ့ၢ်ဒ်န့ၣ်စ့ၢ်. ဒီးအဂၤတခါန့ၣ် အဂၤတဖုန့ၣ် မူခိၣ်ကလူးဘၣ်, ပှၤမၤကူးဘၣ်နီၤ, ပှၤမၤကူးသ့ၣ်တဖၣ်န့ၣ် တမ့ၢ်ပှၤလၢသ့ၣ်ညါကစၢ်ယွၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့, ကစၢ်ယွၤဟ့ၣ်ဝဲသ့ၣ်တၢ်ကူၣ်ဘၣ်ကူၣ်သ့လၢ ကထိၣ်ဒွးဆၣ်ဧိၤဖီဧိၤသ့ၣ်တဖၣ်, အဃိသတးဒီး အဝဲသ့ၣ်န့ၣ်ထံၣ်ဘၣ်ဝဲဒၣ်တၢ်ပနီၣ်ဆၣ်လီၤလး အဃိသတးဒီးထိၣ်ဒွးဝဲ, ဒီးအဝဲသ့ၣ်သးခု, ဘၣ်မနုၤလဲၣ် ဒွးဝဲကဒဲကသ့ၣ်ညါဝဲလီၤ. စီၤပၤလၢကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိတဂၤန့ၣ် ကအိၣ်ဖျဲၣ်လီၤ. အဘီအမုၢ်ကဒိၣ်ထီၣ် ကအိၣ်လီၤထူလီၤယိာ်လီၤန့ၣ် အဝဲသ့ၣ်ဒွးဝဲသ့ၣ်ညါဝဲတဘျီဃီန့ၣ် လဲၤဃုဝဲတဘၣ်တုၤအဘၣ်လီၤ. ဟဲဝဲလၢတၢ်လီၢ်ဖးယံာ်လီၤ. ဘၣ်ဆၣ်ဒီးလဲၤဃုဝဲတၢ်အဘၣ်, အိၣ်ဒီးတၢ်သူၣ်ခုသးခု, ဘူၣ်ထီၣ်ဘါထီၣ်ဝဲ, ဒီးဟ့ၣ်ဝဲဒၣ်လၢတၢ်ဟ့ၣ်လၢအဂ့ၤသ့ၣ်တဖၣ် ထူဒီးလီၤဘၣ်ဒီးမူရၤသ့ၣ်တဖၣ်လီၤ. အဃိပသ့ၣ်ညါဘၣ်လၢပှၤမၤကူသ့ၣ်တဖၣ် မ့တမ့ၢ်ပှၤသ့ၣ်ညါကစၢ်ယွၤဘၣ်ဆၣ်သနာ်က့, မ့တမ့ၢ်ပှၤယူဒၤဖိဘၣ်ဆၣ်သနာ်က့, အဝဲသ့ၣ်သ့ၣ်ညါကစၢ်ခရံာ်လၢအမ့ၢ်ကစၢ်လၢအုၣ်က့ၤခီၣ်က့ၤတၢ်သ့တဂၤ, ကမ့ၢ်စီၤပၤဖးဒိၣ်တဂၤ, အဃိသတးဒီးအဝဲသ့ၣ်လဲၤထံၣ်ဝဲပှဲၤဒီးတၢ်သးခုလီၤ. မူခိၣ်ကလူးတဲအဝဲသ့ၣ်တဘၣ်က့ၤလၢအဟဲကျဲဘၣ်အဃိ အဝဲသ့ၣ်က့ၤလၢကျဲအဂၤတဘိစ့ၢ်ကီးန့ၣ်လီၤ. မူခိၣ်အဂၤတဖုန့ၣ် မ့ၢ်ဝဲဒၣ်မူခိၣ်ကလူး, မူခိၣ်ကလူးမ့ၢ်ကစၢ်ယွၤအပှၤသ့ၣ်တဖၣ် လၢကတဲဘၣ်ပှၤကွၢ်သိသ့ၣ်တဖၣ်လၢတၢ်သးခုအကစီၣ်လီၤ. အဝဲသ့ၣ်တဖၣ်စ့ၢ်ကီး သးခုဝဲ, ဒီးဟဲတဲဘၣ်ပှၤကွၢ်သိသ့ၣ်တဖၣ်, တဲဝဲဝံၤတဘျီဃီန့ၣ် မူခိၣ်အသုးမုၢ်ဂီၢ်မုၢ်အိၣ်ထီၣ်အါကံတဘျီဃီ သူၣ်ဝံၣ်သးဆၢ ကစၢ်ခရံာ်အဂ့ၢ်, ကစၢ်ခရံာ်အိၣ်ဖျဲၣ်ထီၣ်အဂ့ၢ်အဃိသတးဒီး ပှၤအိၣ်လၢဟီၣ်ခိၣ်ဒီဘ့ၣ်န့ၣ် နၢ်ဟူဝဲသ့လီၤ. မ့ၢ်ပှၤစိာ်တၢ်သးခုကစီၣ်ခီဖျိတၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအကတၢၢ်တဖုန့ၣ် မ့ၢ်ဝဲဒၣ် စီၤပၤဟ့းရိာ်လီၤ. စီၤပၤဟ့းရိာ် အဝဲမ့ၢ်စီၤပၤတဂၤလီၤ. ဘၣ်ဆၣ်ဒီးပသ့ၣ်ညါဘၣ်လၢအဝဲန့ၣ် အသးအၢဒိၣ်မး လၢကစၢ်ခရံာ်အိၣ်ဖျဲၣ်အဆၢကတီၢ်ပၢတၢ်စီၤပၤဟ့းရိာ်တဂၤန့ၣ် အသးအၢဒိၣ်မး အိၣ်ဒီးတၢ်သူၣ်လီသးကွံ မၤသံတၢ် မၤအၢတၢ်, အမါအဖိသၢဂၤစ့ၢ်ကီးမၤသံဝဲ, ပဖးဘၣ်ဘၣ်နီၤ, အမံၤပှၢ်စ့ၢ်ကီးမၤသံဝဲလီၤ. ဒီးတုၤအနၢ်ဟူလၢပှၤမၤကူသ့ၣ်တဖၣ်ဟဲန့ၣ် ဒီးသုကွၢ်အီၤတၢ်ဂ့ၢ်တၢ်ကျိၤဒီး အဝဲသ့ၣ်ညါလၢတၢ်အုၣ်က့ၤခီၣ်က့ၤကစၢ်အစီၤပၤတဂၤအိၣ်ဖျဲၣ်ထီၣ်လံန့ၣ်, ဒ်အမ့ၢ်ပှၤဟီၣ်ခိၣ်ဖိအသိး, ဒ်အမ့ၢ်ပှၤလၢတပာ်ဒိၣ်ကစၢ်ယွၤအသိး, တသ့ၣ်ညါကစၢ်ယွၤအသိးန့ၣ် ဘၣ်ယိၣ်တၢ်လၢအလီၢ်, ဘၣ်ယိၣ်လၢပှၤကဟံးန့ၢ်အလီၢ်, ပှၤကကဲစီၤပၤလၢအလီၢ်, ပှၤကမၤအၢအီၤ, ပှၤကပာ်လီၤအီၤလၢစီၤပၤလီၢ်အဃိသတးဒီး အိၣ်ဒီးတၢ်သူၣ်လီသးကွံ, အိၣ်ဒီးတကိုယ်ကောင်းဆန်တဲ့သး အဃိသတးဒီး အဝဲန့ၣ် တၢ်လၢတကြၢးမၤဝဲန့ၣ်မၤဝဲလီၤ. ပှၤဖိသၣ် 2 နံၣ်အဖီလာ်န့ၣ် တၢ်ကမၣ်တအိၣ်တၢ်နီတမံၤဘၣ်. ဘၣ်ဆၣ်ဒီးအဝဲမ့ၢ်ဒ်အမ့ၢ်ပှၤအၢတဂၤအသိးဒီး မၤသံဝဲတၢ်လၢခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်ပှၤယဲၢ်ဖုအံၤန့ၣ် လၢကစၢ်ယွၤအတၢ်သုးတၢ်ကျဲၤန့ၣ် ကစၢ်ယွၤပၢနုာ်အဝဲသ့ၣ်လၢကစၢ်ယွၤအတၢ်သုးတၢ်ကျဲၤပူၤ, ဒ်သိးလၢကစၢ်ခရံာ်ကဟဲအိၣ်ဖျဲၣ်ထီၣ်လၢပဂီၢ် ဒီးပှၤလၢဟ့ၣ်လီၤသးအိၣ်ဝဲ, ပှၤလၢသူၣ်ခုသးခုလၢအိၣ်ဝဲ, ပှၤလၢတဲလီၤတၢ်သးခုကစီၣ်လၢ ခီဖျိတၢ်သူၣ်ဝံၣ်သးဆၢအိၣ်ဝဲ, ပှၤလၢသးခုဒီးမၤဘူၣ်မၤတီၢ်ကစၢ်ခရံာ်, ဟ့ၣ်ကစၢ်ခရံာ်လၢတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်ဝဲ, ဒီးပှၤလၢသူၣ်က့ၣ်သးကါ ဒီးသူၣ်လီသးကွံတၢ်လၢဟီၣ်ခိၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပကကွၢ်ဆိကမိၣ်ကိးဂၤဒဲး, ပဝဲသ့ၣ်တဖၣ် ပကမ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ပကဆိကမိၣ်လီၤပသး, ဒီးလၢခရံာ်အိၣ်ဖျဲၣ်အဆၢကတီၢ်အံၤ တဘျီညါအံၤဘၣ်နီၤ, ဆၢကတီၢ်တၢ်မ့ၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါကစၢ်ယွၤအတၢ်အဲၣ်, ကစၢ်ခရံာ်အဘျုးအဖှိၣ်, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူမၤလၤကပီၤကစၢ်ယွၤလၢပတၢ်အိၣ်မူပူၤ, ခရံာ်အိၣ်ဖျဲၣ်အဆၢကတီၢ်တဘၣ်မ့ၢ်ထဲလၢ လါ December တလါဘၣ်. မ့မ့ၢ်တခီ ပကပျဲခရံာ်အိၣ်ဖျဲၣ်လၢပသးညါပူၤ, ပသးပူၤကပှဲၤဒီးကစၢ်ခရံာ်အတၢ်သူၣ်ခုသးခု, တၢ်သူၣ်မံသးမုာ်, ဒီးပကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤ ထီဘိတဘိယူၢ်ဃီန့ၣ် မ့ၢ်တၢ်စံးတၢ်ကတိၤ, တၢ်ကတိၤကစၢ်ယွၤအကလုၢ်ကထါလၢတဂီၤညါအံၤန့ၣ်လီၤ. တၢ်ဘျုးဒိၣ်မးလီၤ.